ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါဒံၣ်စ့ဘၢၣ် 22 သီနီၤ, 2023 နံၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ ကတဲပၠးတၢ်ကစီၣ်လၢ သုးက့လွံၢ်လီၢ်ကဝီၤနီၤ, ဖဲလီလိဝ့ၢ်နီၤ တၢ်နုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤအဂ့ၢ်စခါ ဒီးဒုၣ်ဒါသုးမီၤစိရိၤန့ၣ်သံဝဲဒၣ်ဃုဂၤနီၤ, ဒီးဂ့ၢ်စခါသ့ၣ်တဖၣ် တၢ်ဒွဲၣ်အူဝဲရှဲပျီဝဲခဲလၢာ်န့ၣ်လီၤနီၤ. ဒီးသုးက့ဃုနီၤ ပှၤဃ့ၢ်မှံဟးဖျိးတဖၣ်န့ၣ် လိၣ်ဝဲတၢ်မၤစၢၤနီၤ တၢ်ကစီၣ်ပာ်ဖျါနီၤ. ဒီးဖဲသုးက့ဃုယဲၢ်နီၤ ဖဲကၠဲးဒိန့ၣ် ဒုၣ်ဒါသုးမီၤစိရိၤန့ၣ် ခးလီၤစဲးဒၣ်ဝဲကျိဖးဒိၣ်ခံသီအတီၢ်ပူၤန့ၣ် ဘၣ်သံဘၣ်ဒိသဝီဖိအိၣ်နီၤ တၢ်ကစီၣ်ပာ်ဖျါနီၤ. ဒီးတၢ်ကစီၣ်ဝဲဃးန့ၣ် မ့ၢ်လၢကရံၣ်နံၤဒီးခၠီကီၢ်ဒီးကဆ့ၣ်ကီၢ် တၢ်ထီၣ်သ့ဝဲဒုၣ်ဒါသုးမီၤစိရိၤအသုးကျိၤ တၢ်ကစီၣ်ပာ်ဖျါသ့ၣ်တဖၣ်န့ၣ်လီၤနီၤ. တၢ်ကစီၣ်န့ၣ်အိၣ်ဒီဒူၣ်တထၢနီၤ. အဦးစားပေးတဲလၢဝဲဒၣ် ပကီၢ်သူလ့ၤပၢပြးလီၤနီၤ သုးက့လွံၢ်မးနီၤ. တဲဆိလၢသုးက့လွံၢ်လီၤနီၤ. သုးက့လွံၢ်နီၤ တနီသရံၣ်ကီၢ်ဒိၣ်နီၤ ဖဲလီလိကီၢ်ဆၣ် လီလိဝ့ၢ်အဖီခိၣ်န့ၣ်နီၤ ဒုၣ်ဒါသုးမီၤစိရိၤတၢ်အိၣ်ဆီလီၤသး အသုးကလၢၤတၢ်လီၢ်တတီၤန့ၣ် ပှၤလဲၤနုာ်လီၤခးဝဲအဃိဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ဃုဂၤနီၤ. ဒီးအဂ့ၢ်စခါတၢ်လီၢ်လၢ အိၣ်ခိးတၢ်သ့ၣ်တဖၣ်န့ၣ် ပှၤနုာ်လီၤဒွဲၣ်အူ ရှဲလဲမၤပျီခဲလၢာ်အိၣ်ဒၣ်ဂ့ၤန့ၣ် လီလိကီၢ်ဆၣ် PDF ဖိပှၤမၤမူမၤနၢၤတဂၤစံးဝဲဒၣ်န့ၣ်လီၤနီၤ. ဖဲအပူၤကွံာ်လါဒံၣ်စ့ဘၢၣ်အသီ 20 နီၤ ဂီၤခီ 6 နၣ်ရံၣ်အဆၢကတီၢ်န့ၣ် ဖဲလီလိအဝ့ၢ် လီလိကီၢ်ဆၣ်ကိပူၤန့ၣ် ဖဲဝ့ၢ်ကျဲလဲၤနုာ်နီၤ အိၣ်ဝဲဒၣ်ဒီး အ signboard န့ၣ် အဝဲဒၣ် အိၣ်ဒံ signboard နီၤ အဂီၢ်တ့ၢ်န့ၣ် ဖဲလီလိဝ့ၢ် သဘျါသဝီနီၤ ဒုၣ်ဒါသုးမီၤစိရိၤအိၣ်လၢသဘျါသဝီကပၤန့ၣ် ဟဲထီၣ်ဝဲဒၣ်ဒီးအသုးကျိၤန့ၣ်နီၤ တၢ်လဲၤနုာ်လီၤအိၣ်ခိးခးအဃိဒီး ဘၣ်ဖဲပအိၣ်ခိးခးဆၢကတီၢ်န့ၣ် ဘၣ်တိသဂၢၢ်ဝဲဒၣ်ဒီး တၢ်ခးလိာ်သးကဲထီၣ်ဝဲဒီးသုးကျိၤဝဲန့ၣ်လီၤနီၤ. တၢ်ခးလိာ်သးခံခီခံပှၤကဲထီၣ်ဝဲဒၣ်ဒီး အဝဲဒၣ်ပဝဲဒၣ်တၢ်ပၢဆှၢကရူၢ်လၢအပှၤသုးဖိန့ၣ် သံဝဲ လီၤကွံာ်ဝဲလၢ ဟ့ၣ်လီၤသးသမူထံကီၢ်ပှၤကလုာ်အအိၣ်ခံဂၤနီၤ, ဒီးအကျိနာ်က့န့ၣ် AR မး M16 န့ၣ် ဆူကွံာ်ဝဲခံကလီၢ်ဝဲဒၣ်အဂ့ၢ်န့ၣ်နီၤ. ဒီးဘျီဒုၣ်ဒါသုးမီၤစိရိၤဃီန့ၣ် အဝဲဒၣ် ဒွဲၣ်အူဝဲဒၣ်ပှၤဟံၣ်ပှၤဃီဖဲ သဝီပူၤသ့ၣ်တဖၣ်န့ၣ် မၤဒွဲၣ်အူဃုာ်ဝဲဒၣ်ဒီး ပှၤ PDF ဖိခံဂၤန့ၣ် မၤဟးလီၤမၢ်ကွံာ်ဝဲဒၣ်အစိာ်န့ၣ်လီၤနီၤ. ဝံၤအလီၢ်ခံဒီး ဖဲမုၢ်ဟါလီၤ 4 နၣ်ရံၣ်မံးနံး 30 အဆၢကတီၢ်နီၤ ဖဲလီလိအဝ့ၢ်ဖီခိၣ်န့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်လီၢ်တတီၤန့ၣ် မ့ၢ်ဝဲဖဲတီၤထီၣ်ကၠိနီၤ, တီၤထီၣ်ကၠိအကရၢၢ်ကိးပူၤန့ၣ်မး ပှၤလဲၤနုာ်လီၤခးဖဲန့ၣ်ဘျီန့ၣ် ဒုၣ်ဒါသုးမီၤစိရိၤန့ၣ်နီၤ အဝဲဒၣ်စံၣ်ထီၣ်ကွံာ်ဝဲဒၣ်ဒီး ပှၤသ့န့ၢ်ဝဲဒၣ် AR ချံန့ၣ် အဖျၢၣ်အတီၤ 50 နီၤ ဒီးကျိ magazine ဒီး အဝဲဒၣ်သုး uniform သ့ၣ်တဖၣ်န့ၣ် ပှၤသ့န့ၢ်ဝဲဒၣ်ဝံၤဒီး ဂ့ၢ်စခါတၢ်လီၢ်တတီၤန့ၣ် ပဒွဲၣ်အူဝဲကျးဃံကျါန့ၣ်လီၤနီၤ. ဒ်န့ၣ်အသိးလၢ လီလိဝ့ၢ်အဖီခိၣ်နီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲ စယဖရူနီၤ စယဖရူ အဝဲဒၣ်အိၣ်ဆီလီၤသးဖဲတၢ်လီၢ်တတီၤန့ၣ် ပှၤလဲၤနုာ်လီၤခးတဖၣ်န့ၣ် ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်သံၣ်တဖၣ်ပာ်ဖှိၣ်မၤသကိးလၢခးဝဲဒၣ်ကျိဖးဒိၣ်ကျိဖိ အိၣ်ဝဲဒၣ်နီၤ တၢ်ဒုးကဲထီၣ်ဝဲတံာ်တာ်ဝဲ 1 နၣ်ရံၣ်နီၤ တၢ်တတီၤန့ၣ် ခးဝဲဒၣ်ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ဃုဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကန့ၣ်အဃိန့ၣ် လီလိ သုးက့လွံၢ်လီၢ်ကဝီၤန့ၣ် တၢ်ဒုးတၢ်ယၤန့ၣ် အိၣ်ဝဲဒၣ်ကိးမုၢ်နံၤဒဲးလီၤနီၤ. ဘျီန့ၣ် အဝဲဒၣ်တၢ်ကဒုးကဲထီၣ်န့ၣ် အဝဲသ့ၣ်န့ၣ် လီၤဆိတမံၤညါနီၤ, တၢ်နုာ်ခးတတီၤခံတီၤနီၤ, ခးဝဲန့ၣ်ဒုၣ်ဒါသုးမီၤစိရိၤတၢ်ခးဝဲန့ၣ် အဝဲ PDF ဖိန့ၣ် လုၢ်ထီၣ်သးသမူထံကီၢ်ပှၤကလုာ်အီၣ်ခံဂၤနီၤ. ကန့ၣ်အဃိန့ၣ် အဝဲဒၣ်လဲၤနုာ်လီၤခးထးဒီးဝဲဒၣ်လၢအစခါအိၣ်တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲလၢတၢ်သံဝဲဃုဂၤနီၤ, ဒီးအဂ့ၢ်စခါသ့ၣ်တဖၣ်န့ၣ် ပှၤဒွဲၣ်အူဝဲကျးဃံကျါန့ၣ်လီၤနီၤ. အဝဲန့ၣ်သုးက့လွံၢ်လီၢ်ကဝီၤတၢ်ဒုးကစီၣ်တဘိနီၤ. ဒီးယကစးတဲဘၣ်ဒီးလၢဘၣ်ဃးတၢ်ဃးဘၣ်ဃးလၢသုးက့ဃုလီၢ်ကဝီၤနီၤ, ဘၣ်ဃးလၢပှၤဃ့ၢ်မှံဟးဖျိးသ့ၣ်တဖၣ်လိၣ်ဘၣ်တၢ်မၤစၢၤနီၤ. တၢ်သ့ၣ်တဖၣ်န့ၣ် ကြၢးလၢသ့ၣ်ညါယဃိန့ၣ် တဲဘၣ်ပှၤယမိၢ်ပၢ်သရၣ်သမါန့ၣ်လီၤနီၤ. ဒီးတၢ်ဒုးအီၤဆူၣ်နီၤ, ခဲတၢ်ဒုးမ့ၢ်တဲန့ၣ် တၢ်ဒုးဆူၣ်လၢဝဲဒၣ်သုးက့ဃုလီၢ်ကဝီၤလီၤမးနီၤ ခဲအံၤနီၤ. ဝ့ၢ်ခံဖျၢၣ်သၢဖျၢၣ်လွံၢ်ဖျၢၣ် အဝဲဒၣ်တၢ်လီၢ် ကီၢ်ဆၣ်ခံဖျၢၣ်သၢဖျၢၣ်လွံၢ် ခံဖျၢၣ်သၢဘ့ၣ်ပူၤန့ၣ် တၢ်ဒုးကဲထီၣ်ခဲလၢာ်လီၤမးနီၤ. တဲဝဲသုးက့ဃုဟီၣ်ကဝီၤပူၤနီၤ ခီဖျိ ကမျၢၢ်ပှၤဃ့ၢ်မှံဟးဖျိးအနီၣ်ဂံၢ်အါထီၣ်အဃိနီၤ လိၣ်ဘၣ်ဒံးဝဲတၢ်မၤစၢၤနီၤ. လၢ KNU ကညီတၢ်ကလုာ်စၢဖှိၣ်ကရၢသုးက့ဃုနီၤ ဟီၣ်ကဝီၤဒူပျၢ်ယၤကီၢ်ရ့ၣ်အပူၤနီၤ တၢ်ဒုးကဲထီၣ်ဝဲ ဒ်ဝဲလဲၣ်နီၤ တၢ်ပၢဆှၢကရူၢ်ဒီးပယီၤသုးကီၣ်ကးအဘၢၣ်စၢၤဒီးနီၤ ခီဖျိကမျၢၢ်ပှၤဃ့ၢ်မှံဟးဖျိး အနီၣ်ဂံၢ်ဟဲအါထီၣ်ဝဲကိးမုၢ်နံၤဒဲးအဃိနီၤ လိၣ်ဘၣ်ဝဲဒံးဝဲ တၢ်အီၣ်တၢ်အီ တၢ်အိၣ်တၢ်ဆိးဒီးတၢ်ဆူၣ်ချ့ ဒီးဆူၣ်ချ့တၢ်ကွၢ်ထွဲတဖၣ်အဂ့ၢ်န့ၣ်နီၤ ကီၢ်ရ့ၣ်တၢ်ကစီၣ်ဒီးနီၤ တၢ်ဘိးဘၣ်ရၤလီၤထုးပာ်ဖျါဝဲဖဲမဟါလါဒံၣ်စ့ဘၢၣ် အသီ 20 အနံၤန့ၣ်လီၤ. စးထီၣ်ဖဲအပူၤကွံာ်လါအီးကထိဘၢၣ်န့ၣ်နီၤ ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်အပူၤ ခီဖျိတၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ် ဒီးနီၤ သုးကီၣ်ကး အဘၢၣ်စၢၤအဃိန့ၣ် ပှၤကမျၢၢ်ပှၤဃ့ၢ်ထီၣ်ဝဲဒၣ်အိၣ်တစှၤန့ၢ် 90000 ညါဒီးနီၤ ပှၤသ့ၣ်တဖၣ်အံၤန့ၣ် ဒိးန့ၢ်ဝဲဒၣ်တၢ်မၤစၢၤလၢ KNU ဒီးကီၢ်ပူၤကီၢ်ချၢတၢ် ကီၢ်ပူၤကီၢ်ချၢအအိၣ်အိၣ်ဝဲဘၣ်ဆၣ်နီၤ တကီၢ်ခါအံၤန့ၣ် ခီဖျိကမျၢၢ်ပှၤဃ့ၢ်မှံဟးဖျိးအနီၣ်ဂံၢ်ဟဲအါထီၣ်အဃိဒီး လိၣ်ဘၣ်ဒံးဝဲတၢ်မၤစၢၤအဂ့ၢ်န့ၣ် လံာ်ပာ်ဖျါအပူၤပာ်ဖျါဝဲန့ၣ်လီၤနီၤ. ကီၢ်ပူၤကညီပှၤအိၣ်ကမှံ ကမံးတံာ်ဘၣ်လၢ CRDKP နီၤ ပှၤမူဘၣ်ဒါ ပှၤဘၣ်မူဘၣ်ဒါတဂၤမ့ၢ်ဝဲလၢစီၤခဲလ့ၣ် စံးဝဲလဲၣ်နီၤ ထဲလၢဒူပျၢ်ယၤအပူၤန့ၣ်နီၤ ပစရီပူၤန့ၣ် ပှၤစံၣ်မှံဟးဖျိးအိၣ်ဝဲဒၣ် လၢအကလီၢ် 40000 လၢန့ၣ်ညါနီၤ. အဃိန့ၣ်နီၤ တၢ်လၢပမၤစၢၤသ့န့ၣ်တဖၣ်န့ၣ် ပမၤစၢၤ ပဂုာ်ကျဲးစၢး ပမၤစၢၤလၢအဂ့ၤကတၢၢ်လီၤနီၤ. ဘၣ်ဆၣ်နီၤ ဒ်ပသ့ၣ်ညါအသိးန့ၣ်နီၤ တၢ်ဒုးတၢ်ယၤန့ၣ် ယံာ်ထီၣ်လံအဃိဒီး ပဃုန့ၢ်ဝဲဒၣ် ဂံၢ်ခီၣ်ထံး တၢ်မၤစၢၤန့ၣ်တချုးခံဘၣ်အိၣ်ဝဲမၢ်နီၤ. တၢ်လၢပမၤစၢၤသ့န့ၣ် တရၢညါန့ၣ်နီၤ အိၣ်ဒၣ်လၢပဟ့ၣ်လီၤထဲတလါဧိၤလီၤနီၤ. အါဒၣ်တက့ၢ်န့ၣ်န့ၣ် ပစိာ်ထီၣ်စိာ်လီၤတၢ်အီၣ်တၢ်အီန့ၣ် ကီခဲအဃိဒီး အါတက့ၢ်န့ၣ် ပဟ့ၣ်လီၤဝဲသ့ၣ်လၢကျိၣ်စ့မၢ်နီၤနီၤ. တဂၤအဂီၢ်န့ၣ် လီၤလၢဝဲလၢစ့ယိၤန့ၣ် 450 မၢ်နီၤ. တလါန့ၣ်ဟ့ၣ်လီၤဝဲလၢစ့ယိၤတၢ်မၤစၢၤန့ၣ် 450 မၢ်နီၤ. လၢအဝဲသ့ၣ်ကပှ့ၤအီၣ်ဝဲဟုသးပဲသိတဖၣ်မၢ်နီၤနီၤ. ပမၤစၢၤဝဲဒၣ်တလါန့ၣ် တနီၤတလါန့ၣ် တတီၤမၢ်နီၤ. ပမၤစၢၤတလါန့ၣ် တနီၤနီၤ, တလါန့ၣ်ဒီးတတီၤမၢ်နီၤ. ပမၤစၢၤတန့ၢ်ဘၣ်န့ၣ် အိၣ်ဒံးဝဲဒီဒူၣ်ဒံးနီၤ. အဂ့ၢ်န့ၣ်နီၤ စံးဘၣ်ဝဲ KNC ကညီတၢ်ကစီၣ်န့ၣ်လီၤနီၤ. ဒ် KNU သုးက့ဃုထုးထီၣ်ပာ်ဖျါဝဲအသိးနီၤ ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်နီၤ ကမျၢၢ်ပှၤဃ့ၢ်မှံဟးဖျိးအနီၣ်ဂံၢ်အိၣ်ဝဲဒၣ် 30000 ဘျဲၣ်နီၤ. ကုၢ်တရံးကီၢ်ဆၣ်ပူၤန့ၣ် အိၣ်ဝဲဒၣ် 20000 ဘျဲၣ်, ဝီၢ်ရ့ၣ်ကီၢ်ဆၣ်ပူၤန့ၣ် အိၣ်ဝဲဒၣ် 20000 ဘျဲၣ်နီၤ. နိၣ်တကီကီၢ်ဆၣ်ပူၤန့ၣ် အိၣ်ဝဲဒၣ် 20000 ဘျဲၣ်, ဒီးပှၤသ့ၣ်တဖၣ်န့ၣ်နီၤ တၢ်ဆီလီၤပာ်လီၤအဝဲသ့ၣ်လၢတၢ်ဘံၣ်တၢ်ဘၢအလီၢ်အဂ့ၢ်န့ၣ် စံးဝဲန့ၣ်လီၤ. ဒ်န့ၣ်အသိးနီၤ ဖဲအပူၤကွံာ်စှၤလါအခါနီၤ လၢဒူပျၢ်ယၤကီၢ်ရ့ၣ်အပူၤနီၤ ပှၤဃ့ၢ်မှံဟးဖျိးအနီၣ်ဂံၢ်အိၣ်ဝဲဒၣ် 90000 ခိၣ်ဃၢၤနီၤ. ဘၣ်ဆၣ်ခဲအံၤန့ၣ် ခီဖျိတၢ်ဒုးဆဲးကဲထီၣ်ဝဲအဃိဒီး လၢကီၢ်ဆၣ်လွံၢ်ဘ့ၣ်ပူၤလၢာ်န့ၣ် အဃိန့ၣ် တုၤလၢတလါအံၤနီၤ လါ December အံၤန့ၣ် ကီၢ်ရ့ၣ်တဘ့ၣ်အပူၤန့ၣ်နီၤ ပှၤဃ့ၢ်မှံဟးဖျိးအနီၣ်ဂံၢ်အိၣ်တုၤလၢ 140,000 အဂ့ၢ်န့ၣ် CRDKP စံးဝဲန့ၣ်လီၤ. ဒီး KNU ပၢဟီၣ် တၢ်ပၢဟီၣ်ကဝီၤ ကီၢ်ရ့ၣ်နွံဘ့ၣ်အပူၤ စးထီၣ်သုးဟံးန့ၢ်တၢ်စိတၢ်ကမီၤဝံၤ လီၢ်ခံနီၤ တုၤလၢတနံၣ် လၢတနံၣ်အံၤန့ၣ်နီၤ ပှၤဃ့ၢ်မှံဟးဖျိးအနီၣ်ဂံၢ်န့ၣ် အိၣ်ဝဲဒၣ်လၢ 630,000, 630,000 ဘျဲၣ်လံနီၤ. အဂ့ၢ်န့ၣ်နီၤ ကညီတၢ်တိစၢၤမၤစၢၤပှၤ တၢ်မုာ်တၢ်ခုၣ်ပှၤဘျးစဲမ့ၢ်ဝဲလၢ KPSN နီၤ ပာ်ဖျါဃာ်ဝဲ အိၣ်ဝဲဒီးနီၤ ဘၣ်ဆၣ်ဖဲတနံၣ်ညါအံၤန့ၣ် တနံၣ်ညါအံၤနီၤ ဖဲလါယူၤလံအခါနီၤ UN OCHA ထုးထီၣ်ပာ်ဖျါဝဲလၢကီၢ်ပယီၤ မုၢ်ထီၣ်ကလံၤထံးဟီၣ်ကဝီၤအပူၤန့ၣ်နီၤ ပှၤဃ့ၢ်မှံဟးဖျိးအနီၣ်ဂံၢ်အိၣ်ဝဲလၢ 300,000 ဘျဲၣ်အဂ့ၢ်န့ၣ်နီၤ KPSC ဝဲဖဲလါ September လံာ်ပာ်ဖျါအပူၤန့ၣ်လီၤ. ဂံၢ်ခီၣ်ထံး ပှၤဂ့ၢ်ဝီဆီၣ်ထွဲမၤစၢၤ ဆီၣ်ထွဲမၤစၢၤဘၣ်ထွဲကရူၢ် လၢအအိၣ်ကီၢ်ပူၤကီၢ်ချၢသ့ၣ်တဖၣ်န့ၣ် အံၤစ့ၢ်ကီးနီၤ ဃ့ထီၣ်ဝဲဒၣ်လၢဘီမုၢ်စၢဖှိၣ်ကရၢလၢ ဒီးနီၤ ထံဂုၤကီၢ်ဂၤသ့ၣ်တဖၣ် တလီၢ်လီၢ်လၢတၢ်ဆီၣ်ထွဲမၤစၢၤလၢအလဲၤခီဖျိသုးကီၣ်ကး တဆီအံၤန့ၣ်တဖၣ် လၢတၢ်ကလဲၤခီဖျိအီၤ လၢကီၢ်ဆၢတကပၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ခီဖျိတၢ်တိစၢၤမၤစၢၤလၢ UN တပၤန့ၣ် အလၢအပူၤကွံာ်န့ၣ် တၢ်မၤစၢၤန့ၣ် ဟဲခီဖျိလၢဒုၣ်ဒါသုးမီၤစိရိၤနီၤ, ဟဲဒုၣ်ဒါသုးမီၤစိရိၤအဃိန့ၣ် ခဲန့ၣ် ပှၤဃ့ထီၣ်ဆီတလဲက့ၤဝဲလၢတၢ်မၤစၢၤန့ၣ် ဃ့လၢ ကဘၣ်ဟဲက့ၤဝဲလၢကီၢ်ဆၢတကပၤမနီၤ, ဟဲခီဖျိဒုၣ်ဒါသုးမီၤစိရိၤသ့ၣ်ညါတၢ် ဒုၣ်ဒါသုးမီၤစိရိၤဟံးဝဲလၢာ်န့ၣ် ဟ့ၣ်လီၤဝဲလၢဘျဲၣ်လီၤနီၤ. အဝဲန့ၣ် တၢ်ကစီၣ်ပာ်ဖျါဝဲလၢဝဲဒၣ်သုးက့ဃုလီၢ်ကဝီၤန့ၣ် ခဲအံၤန့ၣ် တၢ်ဒုးဆူၣ်မးမးတဲနီၤ, တၢ်ဒုးကဲထီၣ်ဖဲကီးတရံး အဝဲဒၣ် သုးက့ဃုပူၤန့ၣ်နီၤ ကီၢ်ဆၣ်လွံၢ်ဘ့ၣ်အပူၤန့ၣ် တၢ်ဒုးကဲထီၣ်ဝဲဒၣ် ပှၤဃ့ၢ်မှံဟးဖျိးန့ၣ် ခဲအံၤပာ်ဖျါန့ၣ် အိၣ်ဝဲလၢ 140,000 မနီၤ. ကန့ၣ်အဃိန့ၣ် လိၣ်ဘၣ်တၢ်တိစၢၤမၤစၢၤနီၤ, ကန့ၣ်အဃိန့ၣ် ပာ်ဖျါထီၣ်ဝဲမနီၤ. ကန့ၣ်အဃိန့ၣ် ပှၤမၤစၢၤတၢ်န့ၣ် အိၣ်မးဒီး မၤစၢၤတၢ်န့ၣ် တလၢတပှဲၤက့ဘၣ်နီၤ ဃ့အါထီၣ်ထီၣ်ဝဲမနီၤ. ပမၤသးန့ၣ်မ့ၢ်ဝဲဒၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ တၢ်အံးထွဲကွၢ်ထွဲဒီးလၢကီၢ်ပူၤကီၢ်ချၢတၢ်မၤစၢၤသ့ၣ်တဖၣ်မးနီၤ. အဝဲန့ၣ်မ့ၢ်တၢ်ကစီၣ်ပာ်ဖျါတခါနီၤ. ဒီးယကစးတဲပၠးဘၣ်ဒီးလၢ အဝဲဒၣ်သုးက့ဃုလီၢ်ကဝီၤအံၤနီၤ, ဒုၣ်ဒါသုးမီၤစိရိၤခးလီၤကျိဖးဒိၣ် 9 မံးနံးနီၤ, ခးတစဲးဒီးခံသီနီၤ. တၢ်ကစီၣ်န့ၣ်ဘၣ် တၢ်ဒုးဆူၣ်အလီၢ်န့ၣ် တၢ်အိၣ်သးယဲန့ၣ်ဘၣ်တဲပၠးဘၣ်နီၤ. တဲဖဲကၠဲးဒိအဝ့ၢ်နီၤ, ဖဲတီၤကၠါအ့သဝီန့ၣ်မး ဒုၣ်ဒါသုးမီၤစိရိၤန့ၣ် ခးစဲးတဲလၢဝဲဒၣ်ကျိဖးဒိၣ်ခံသီအဃိန့ၣ် ဘၣ်သံဝဲဒၣ်ကမျၢၢ်တဂၤနီၤ, ဘၣ်ဒိဝဲခံဂၤ တၢ်ကစီၣ်ပာ်ဖျါနီၤ. ပဝဲဒၣ်ကညီကီၢ်စဲၣ်ဖဲကၠဲးဒိကီၢ်ဆၣ် တီၤကၠါအ့သဝီနီၤ, ဒုၣ်ဒါသုးမီၤစိရိၤန့ၣ် ခးတပျုာ်တပျီၤလီၤဝဲကျိဖးဒိၣ်စဲးတဲန့ၣ် ခံသီကတီၢ်ကိးပူၤန့ၣ်နီၤ. ကန့ၣ်အဃိဒီးဘၣ်သံဝဲဒၣ်ကမျၢၢ်ထံဖိကီၢ်ဖိတဂၤနီၤ, ဘၣ်ဒိဝဲခံဂၤအဝဲဂ့ၤန့ၣ် မ့ၢ်လၢ KNU ဒူပျၤယၤ ကညီဒီကလုာ်စၢဖှိၣ်ကရၢဒူပျၤယၤကီၢ်ရ့ၣ် တၢ်ကစီၣ်ဝဲၤကျိၤသန့ပှၤဘၣ်မူဘၣ်ဒါ တဲပၠးဘၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲလါဒံၣ်စ့ဘၢၣ် 19 သီအနံၤ ဂီၤ 6 နၣ်ရံၣ် 10:45 မံးနံးအဆၢကတီၢ်နီၤ, ဒုၣ်ဒါသုးမီၤစိရိၤ မ့ၢ်လၢ စကခ နီၤ, အဝဲဒၣ် ဒုးယၤရဲၣ်ကျဲၤအဝဲၤလီၢ်ခိၣ်သ့ၣ် မ့ၢ်လၢ 12 အစုဒုၣ်စုတီၤဖီလာ် မ့ၢ်လၢခီၣ်သုးရ့ၣ် ခလရ 230 အသုးရ့ၣ်နီၤ, ခးတပျုာ်တပျီၤဝဲကျိဖးဒိၣ် 120 မမ လၢကၠဲးဒိအဝ့ၢ်ပူၤနီၤ, ဖဲတီၤကၠါအ့သဝီပူၤန့ၣ် ကန့ၣ်အဃိန့ၣ် ခးလီၤဝဲလၢဒူပူၤသဝီပူၤအဃိန့ၣ် ဘၣ်ဝဲဒၣ် ကမျၢၢ်ထံဖိကီၢ်ဖိအနံၣ်အိၣ် 46 နံၣ် အမံၤလၢ နါမံၤစူၣ်နီၤ, နါမံၤစူၣ်န့ၣ် ဘၣ်ဝဲဒီးကျိဖးဒိၣ်အရ့ၣ်န့ၣ် သံဂၤမဲာ်ဝဲတဘျီဃီန့ၣ်လီၤ. ဒ်န့ၣ်အသိးလၢလါဒံၣ်စ့ဘၢၣ် 19 သီ မုၢ်ဟါလီၤ 5 နၣ်ရံၣ်မံးနံး 30 ဆၢကတီၢ်နာ်က့န့ၣ် စကခ 12 စုဒုၣ်စုတီၤမ့ၢ်လၢ သုးတဖုလီၤနီၤ, ခီၣ်သုးရ့ၣ် 230 တဖုန့ၣ် ထးခးဒီး 120 မမ လီၤတဲာ်ဝဲလၢတီၤကၠါအ့သဝီနီၤ, ဖဲန့ၣ်အဃိန့ၣ် ဘၣ်လၢသဝီပူၤန့ၣ် ဘၣ်ဝဲ အဝဲဒၣ်သဝီဖိအပိာ်မုၣ်ခံဂၤနီၤ, ဘၣ်ဝဲဒီးကျိဖးဒိၣ်အဂ့ၢ်န့ၣ်နီၤ, ဘၣ်ဒိဝဲန့ၣ်သ့ၣ်ညါဘၣ်န့ၣ်လီၤနီၤ. တၢ်လၢ ဒုၣ်ဒါသုးမီၤစိရိၤခးဝဲဒၣ်ကျိဖးဒိၣ်န့ၣ် လီၤတဲာ်ပိၢ်ဖးထီၣ်ဝဲန့ၣ် ဘၣ်ဖဲတီၤကၠါအ့သဝီန့ၣ် ဘၣ်ဝဲဒၣ် အဝဲဒၣ်ဖံသးပှၢ်တဂၤနီၤ, အနံၣ်အိၣ် 71 နံၣ်န့ၣ် ဖံသးပှၢ်လီၤနီၤ, အမံၤလၢ ဒေါ်ခင်ရီဒီး အဝဲတဂၤန့ၣ် နံၣ်အိၣ် 67 နံၣ်န့ၣ် အမံၤလၢ နါမူလၤအၣ်, နါမူလၤအၣ်န့ၣ် ကမ့ၢ်ဝဲလၢအမံၤခါန့ၣ် မ့ၢ်ဘၣ်တဲလၢ ဝဲဒၣ် စၠီၤအဖျိမးနီၤ, မ့ၢ်လၢဖျိအမံၤမးနီၤ. ကန့ၣ်အဃိန့ၣ် ပှၤခံဂၤန့ၣ် ဘၣ်ဒိဝဲဒၣ်အဃိန့ၣ် ခဲအံၤပကူစါယါဘျါအဝဲ အဖၢမုၢ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဘၣ်ဃးလၢသုးက့ဃုလီၢ်ကဝီၤတၢ်ကစီၣ်ပာ်ဖျါတက့ၢ်နီၤ. ဒီးယကစးတဲပၠးဘၣ်ဒီးလၢ အဝဲဒၣ် တဲဆိလၢကရံၣ်နံၤကီၢ်စဲၣ်နီၤ, ကရံၣ်နံၤကီၢ်စဲၣ်ခဲအံၤန့ၣ် အသုးခိၣ်ကျၢၢ်ခံဂၤတဂၤမံၤလၢမၤဝံၤန့ၣ် ဟ့ၣ်ပလီၢ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် ကမၤဖးဒိၣ်ဝဲလၢခဲဘၣ်ဒီးနီၤ. တဲဝဲဒၣ်ဖဲကရံၣ်နံၤကီၢ်စဲၣ် ဒုၣ်ဒါသုးမီၤစိရိၤသ့ၣ်တဖၣ်အံၤန့ၣ်နီၤ, နအဲၣ်ဒိးလၢပှၤကမၤရှဲပျီနၤဧါနီၤ, နကပာ်လီၤတၢ်စုကဝဲၤဧါနီၤ, အဝဲဒၣ်ကျဲခံဘိန့ၣ် ကွၢ်လၢနကယွ့တဘိဘိနီၤ, နမ့ၢ်အဲၣ်ဒိးလၢ အဝဲဒၣ်ပှၤကမၤရှဲလဲပျီနၤန့ၣ် အိၣ် ready ဘၣ်နသးနီၤ, အိၣ်ပလီၢ်ဘၣ်နသးနီၤ, KNDF နီၤ, ကရံၣ်နံၤဂၢၤသးသုးမုၢ်ဒိၣ်လၢ အသုးခိၣ်ကျၢၢ်ခံဂၤတဂၤမံၤလၢမၤဝံၤန့ၣ် ဟ့ၣ်ပလီၢ်ဝဲဒုၣ်ဒါသုးမီၤစိရိၤလံနီၤ. ကရံၣ်နံၤကီၢ်စဲၣ်နီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲဒၣ် နအဲၣ်ဒိးလၢပှၤရှဲလဲမၤပျီနၤ မ့ၢ်နကပာ်လီၤတၢ်စုကဝဲၤဧါနီၤ, အဝဲဒၣ်ကျဲခံဘိန့ၣ် ကွၢ်လၢနကရ့တဘိနီၤ, ကနမ့ၢ်အဲၣ်ဒိးလၢအဝဲဒၣ်ပှၤကမၤရှဲလဲပျီနၤန့ၣ် အိၣ် ready ဘၣ်နသးဘၣ်နီၤ, အိၣ်ပလီၢ်ဘၣ်နသးလၢလၢပှဲၤပှဲၤ ကန့ၣ်အဃိန့ၣ် KNDF အဝဲဒၣ်သုးခိၣ်ကျၢၢ်အမံၤလၢမၤဝံၤ သုးခိၣ်ကျၢၢ်ခံဂၤတဂၤအမံၤလၢမၤဝံၤန့ၣ် စံးဝဲဒၣ်န့ၣ်လီၤနီၤ. ဖဲတနံၤညါလၢဒံၣ်စ့ဘၢၣ် သီ 22 န့ၣ် ဖဲအဝဲ Facebook အဝဲဒၣ် Facebook အပူၤမးနီၤ, post လီၤဝဲန့ၣ်မးလၢအဝဲဒၣ် Facebook န့ၣ် အဝဲဒၣ်တဲလီၤဝဲလၢ video နီၤ အိၣ်ခဲလၢာ်လီၤနီၤ. ကန့ၣ်အဃိန့ၣ် အ post လီၤဝဲလၢ video ပူၤန့ၣ် တဲလီၤဝဲဒၣ်န့ၣ် ဒီးအခ့အပှၤအိၣ်လၢအလီၢ်ခံန့ၣ် ဖိၣ်ဃဲပှၤသ့ၣ်တဖၣ်န့ၣ် ကၠိထီၣ်ဝဲကျိထဲစဲးလးလဲၤလဲၤလီၤနီၤ, ငကၠံမံမးနီၤ. ငကၠံမံအပှၤန့ၣ် အိၣ်ဝဲဒၣ်ခဲလၢာ်ဒီးကစၢ်ခဲလၢာ်နီၤ စဲးလးကိးလၢာ် အဝဲဒၣ်အိၣ်ဝဲပှဲၤဂၤလဲၣ် လွံၢ်ယဲၢ်ဃုနွံဃိးခွံဂၤနီၤ, ခွံဂၤ, ပှၤခွံဂၤန့ၣ် ဖီထီၣ်ဝဲဒၣ်ကျိစဲးလးဝဲစီၤပၤလီၤနီၤ. စဲးလးလၢငကၠံမံစဲးလးန့ၣ် လၢအန့ၢ်ဝဲလၢဒုၣ်ဒါသုးမီၤစိရိၤအပှ့ၤ ကစၢ်ပှ့ၤယၤ, ယဆိကမိၣ်လၢအကစၢ်ပှ့ၤန့ၣ် ဒုၣ်ဒါသုးမီၤစိရိၤအကျိန့ၣ် ပှၤတဖီၣ်ဒ်ပသ့ၣ်ညါနီၤ. တၢ်သူတၢ်ဒုးပူၤန့ၣ် ပှၤတသူဘၣ်တဒၣ် မ့မ့ၢ်လၢဒုၣ်ဒါသုးမီၤစိရိၤအကျိန့ၣ် ဘၣ်န့ၣ်တၢ်လၢ ပှၤဒုးတၢ်ယၤတၢ်န့ၣ် ပအိၣ်ဒီးတၢ်ဒုးတၢ်ထုးမးနီၤ. မ့မ့ၢ်လၢအဝဲဒၣ် နဟံးလၢဒုၣ်ဒါသုးမီၤစိရိၤန့ၣ် ခဲပှၤဆူၣ်တၢ်ဒုးဃီန့ၣ် မ့ၢ်ဟံးအကျိန့ၣ်ခးန့ၣ် အဝဲဒၣ် နကဆူၣ်မး အခီပညီလဲၣ်န့ၣ် ပှၤတသိဘၣ် နာ်က့ ပှၤဘၣ်ဃးမးနီၤ ပှၤသိဝဲလၢ မ့ၢ်ထီၣ်ထီၣ်ဒုးလၢနအရေးကြီး ပှၤမၤလၢပှၤကစၢ်ကျိလီၤနီၤ. ကျိန့ၣ် မ့မ့ၢ်ကတဂၤကစၢ်ကျိလဲၣ်န့ၣ် မ့ၢ်ကစၢ်ကျိန့ၣ် ဟံးဖီၣ်ထီၣ်ကျိနါစိၤန့ၣ်ခးတဘျၢဘၣ်တဘၣ်ဘၣ်. အဝဲမ့ၢ်လၢ ကရံၣ်နံၤကီၢ်စဲၣ်နီၤ အဝဲဒၣ်သုးခိၣ်ကျၢၢ်ခံဂၤတဂၤမံၤလၢမၤဝံၤန့ၣ် တခါန့ၣ် ခီပညီထုးထီၣ်တၢ်ကလုၢ်န့ၣ် statement ဟ့ၣ်ဝဲလၢ ဒုၣ်ဒါသုးမီၤစိရိၤမ့ၢ်နီၤ, ဒ်သိး ကမၤညီဝဲဖဲလါဒံ အဝဲဒၣ် 2023 တလၢာ်ဘၣ်န့ၣ် လွဲၢ်ကီၢ်ဝ့ၢ်န့ၣ် ကသ့ဝဲလၢနံၣ်လၢယဲနီၤ, ဒီးခဲအံၤဝဲဒၣ်တၢ်အိၣ်သးန့ၣ် ဂ့ၤထီၣ်ဂ့ၤတကဲးလံမ့ၢ်နီၤ, ဒ်လဲၣ်န့ၣ် တၢ်အီၣ်တၢ်အီတၢ်သ့ၣ်န့ၣ် ကလဲၤဝဲတုၤမး ဘြံၤစီမ့ၢ်နီၤ, ဖဲအဝဲဒၣ် မုၢ်လိာ်ကၠိစခါမး ဖဲထၣ်စခါန့ၣ် ပှၤထီၣ်ရှဲမၤဘျီဒီး ခဲအံၤဝဲဒၣ်ဃိၣ်လိာ်ကျိတိၤန့ၣ် စးထီၣ်တနံၤညါလီၤနီၤ, လါဒံၣ်စ့ဘၢၣ် 22 သီန့ၣ် 2000 မတၤလဲၤက့ၤ နီၢ်လဲၤလၢမဟါလံ, တနံၤညါန့ၣ် ဟဲလီၤက့ၤဝဲဒၣ် နတဲဘၣ်ဘၣ်မူဘၣ်ဒါလၢနတဲ စူၤလီၢ်ကီၢ်ကီၢ်မ့ၢ်နီၤ, ခိၣ်သိဝဲၤကျိၤသန့သ့ၣ်တဖၣ်န့ၣ် ဟဲလီၤ ဝဲၤကျိၤသ့ၣ်တဖၣ်ဟဲလီၤ အိၣ်ခိး 2000 နီၤ, ထီၣ်ဖိထီၣ်လံလီၤလံနခဲအံၤ, ထီၣ်ဖိလံထီၣ်န့ၢ်လီၤန့ၢ်လံနီၤ, သိန့ၣ်လဲၤထီၣ်လံမ့ၢ်နီၤ, သိန့ၣ်ဒီးပှၤဆှၢထီၣ်ဒ်သိးန့ၣ်, သိန့ၣ်ဟဲလၢကါစဲးဘ့ကါန့ၣ်တဘျီခံခိၣ်သၢခိၣ်မ့ၢ်နီၤ, ကန့ၣ်အဃိန့ၣ် တၢ်အူသရံးသးဘၣ်ကလံ တၢ်လဲၤတၢ်က့ၤတၢ်ဖံးတၢ်မၤန့ၣ် ကစးထီၣ်မး ကန့ၣ်အဃိန့ၣ် အဝဲတဲထီၣ်ဝဲဘူးမ့ၢ်နီၤ, လၢမဟါဒ်ဒီး အိၣ်ချိးသံသး ခီဖျိလၢကျဲပံၤပူၤပံၤက့ၤဒီး တၢ်အိၣ်တၢ်အံၤလိၣ်ဘၣ်တဲဒီး တလဲၤအိၣ်နၤဝဲ နမၤတၢ်တသ့က့ဘၣ်နီၤ, ဒီးကစဲးတဲပၠးဝဲဒၣ်ဖဲမဟါ ဆီကီၢ်စဲၣ်နီၤ, သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤဖျၢၣ် ယတဲဒံးတဲပၠးဘၣ်လံ နမ့ၢ်ခဲအံၤပာ်ဖျါထီၣ်ဝဲနီၤ, န့ၢ်ဝဲတၢ်စုကဝဲၤလၢဒုၣ်ဒါသုးမီၤစိရိၤန့ၣ် ကျိနီၣ်ဂံၢ်နီၣ်ဒွး လၢမဟါနၤန့ၣ် တဲဒံးတဲဝဲလံက့ၤ တၢ်လီၢ်န့ၣ် ကိးဝဲလၢ ဘိၣ်စိမ့ၢ်နီၤ, ဖဲဟါခါကီၢ်စဲၣ်ဘိၣ်စိ ဒုၣ်ဒါသုးမီၤစိရိၤအသုးကလၢၤဖျၢၣ်န့ၣ် ဆီသုးမုၢ်သ့ၣ်လဲၤထီၣ်ခးနီၤ, ဒုၣ်ဒါသုးမီၤစိရိၤသံဝဲဒၣ်ဃိးဂၤနီၤ, ဖီၣ်သမူန့ၢ်ဃုဂၤ, ဃုဂၤန့ၣ် ဖီၣ်ဃုာ်ဒီးသုးခိၣ်တဂၤနီၤ, ဒီးဒုၣ်ဒါသုးမီၤစိရိၤစံၣ်ဖျိးထီၣ်ကွံာ်ဝဲဒီး ပှၤသ့န့ၢ်ဝဲတၢ်စုကဝဲၤန့ၣ် ကျိန့ၣ် 32 ခိၣ်ညါတယဲနီၤ, တစှၤဘၣ်နီၤ, တၢ်သ့န့ၢ်ကျိ 32 ခိၣ်န့ၣ် မ့ၢ်ကျိအကလုာ်မတၤလဲၣ်န့ၣ် ပာ်ဖျါဖဲနီၤ ကတဲပၠးဘၣ်ကနီၤ, 60 မမ န့ၣ် ခံခိၣ်ညါနီၤ, G3 န့ၣ် အခိၣ် 10, တၢ် G3 န့ၣ် မ့ၢ်ဝဲလၢကျိန့ၣ်နီၤ လၢအဝဲဒၣ်ပလံးဖီၣ်ဝဲန့ၣ်နီၤ, ယဲသ့ၣ်ဘၣ်ဖီၣ်န့ၣ် AR န့ၣ် M16 တခိၣ်တဒၣ် shotgun န့ၣ် ကျိဖုၣ်န့ၣ် ကျိဖုၣ်န့ၣ်တခိၣ်ယဲနီၤ, တမ့ၢ်လၢအဝဲဒၣ် pistol ဘၣ်န့ၣ် shotgun န့ၣ် ကိးဝဲလၢကျိလၢအဖုၣ်ယါန့ၣ်မ့ၢ်နီၤ, ခီဖျိ တဘျီန့ၣ် MA3 န့ၣ် ခံခိၣ်နီၤ, MA4 န့ၣ်တခိၣ်နီၤ, MA1 န့ၣ်တခိၣ်, Uzi န့ၣ် ဃုခိၣ်နီၤ, Uzi န့ၣ် အဝဲဒၣ်ပလံးအကျိလီၤဘၣ်နီၤ, ဒီး MA1 MA2 န့ၣ်တခိၣ်ဒီးနီၤ, G4 န့ၣ် ခံခိၣ်, revolver န့ၣ် လွံၢ်ခိၣ်တဒၣ်, pistol န့ၣ် တခါ pistol န့ၣ် ကျိဖုၣ်လီၤမး တခါကျိဖုၣ်နီၢ်နီၢ်လီၤ pistol န့ၣ်တခိၣ်နီၤ, ဒီးကျိချံပှၤသၣ် ဒီးသုးတၢ်ပီးတၢ်လီအါဝဲန့ၣ် ပှၤသ့န့ၢ်ဝဲဒၣ်န့ၣ်လီၤနီၤ, ဒီးထီၣ်သ့န့ၢ်စခါနီတဖျၢၣ်ညါန့ၣ် န့ၢ်ဝဲအါဝဲနီၤ, ဒီးဒုၣ်ဒါသုးမီၤစိရိၤလၢအဃ့ထီၣ်ဝဲသ့ၣ်တဖၣ်န့ၣ် အဝဲသ့ၣ်လူၤခးလူၤရှဲလဲၣ်ဒၣ်ဝဲန့ၣ် ခးချုးဝဲဒၣ်တၢ်သံဒီးဝဲဒၣ်တဂၤနီၤ ကန့ၣ်အဃိန့ၣ် အဝဲသ့ၣ်သုးပာ်ဖှိၣ်တဖၣ်န့ၣ် အိၣ်အါမးနီၤ, ကနကိးမံၤဘၣ်လၢ အဝဲသ့ၣ်ကွဲးလၢကီၤလၤဝါ ပှၤသ့ၣ်တဖၣ်န့ၣ် သူလၢကီၤလၤဝါကျိလဲၤလဲၤနီၤ, နာ်က့ ဖးဘၣ်နီၤမးနီၤ, Chinland Defense Force နီၤ, Hakha Chin National Army, Chinland Defense Force, ဒီးလၢ Thandala ဒီး Chinland Defense Force နီၤ, KKG သုးပာ်ဖှိၣ်စ့ၢ်ကီးမၤဝဲဒၣ် operation တၢ်ထီၣ်ဒုးအဝဲန့ၣ်ဒီး အဝဲဒၣ်ထီၣ်သ့န့ၢ်ဝဲဒၣ် ဘိၣ်စိမးနီၤ, အသုးကလၢၤတဖျၢၣ်န့ၣ်နီၤ, မ့ၢ်ဝဲသုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်မၤဝဲတၢ်အီၣ်မံၤန့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ကစီၣ်လၢလၢညါပူၤန့ၣ် တဲဝဲလံမးနီၤ, တၢ်ဒုးစးထီၣ်ဝဲလၢန့ၣ်လံမးနီၤ, တၢ်တနံၤညါဒီး 22 သီလံနီၤ, အတၢ်ဒုးန့ၣ် စးထီၣ်ဝဲလၢမဟါကိၣ် လါ December 17 သီဒီးမးနီၤ, 17 သီဒီး 22 သီအိၣ်ဝဲဒၣ် 5 သီလံမးနီၤ, တၢ်မၤဖဲန့ၣ်အခါန့ၣ် ပာ်လၢထီၣ်သ့ဝဲန့ၣ်နီၤ, ဘၣ်ဆၣ်နာ်က့ တၢ်ပာ်ဖျါန့ၢ်တၢ်စုကဝဲၤန့ၣ် တအိၣ်ဘၣ် တဲဝဲလၢန့ၢ်ဝဲတၢ်စုကဝဲၤက့ၤ ခဲပာ်ဖျါဝဲအလၢအပှဲၤမးနီၤ, မ့ၢ်ဝဲလၢ CDF ဟါခါမး ထုးထီၣ်ရၤလီၤဝဲတၢ်ကစီၣ်လၢ အဖိသဲစးန့ၣ်လီၤနီၤ, တဲဝဲထုတ်ပြန်နီၤ, အဝဲမ့ၢ်တၢ်ကစီၣ်လၢအမုာ်တဘိနီၤ. ဒီးတၢ်ကစီၣ်ယါန့ၣ် မ့ၢ်ထံၣ်န့ၣ် ပဘၣ်တဲပၠးတၢ်ဃီနီၤ, ဒ်သိးဝဲဒၣ်ပကသ့ၣ်ညါက့ၤနီၤ, ပှၤဝဲဒၣ်ပှၤထီၣ်သ့န့ၢ်ဝဲဒၣ်စခါတဖျၢၣ်ဖျၢၣ်ဖျၢၣ်က့ၤမးနီၤ, န့ၢ်ကျိခိၣ် 30 ဖျၢၣ်န့ၣ် တန့ၢ်က့ၤဘၣ်နီၤ, နဆိကမိၣ်ဆံးတန့ၢ်က့ၤဘၣ် တၢ်လၢအဝဲဒၣ်ဆီသုးမုၢ်ဒိၣ်နီၤ. တဘျီဒီးယကစးတဲပၠးဝဲဒၣ်လၢကခ့ၣ်နီၤ, ကခ့ၣ်နာ်က့တၢ်ဒုးကစီၣ်ပၢထီၣ်တဘိယ့ၣ်နီၤ, ဒုၣ်ဒါသုးမီၤစိရိၤန့ၣ် တၢ်ဒုးကစီၣ်မ့ၢ်ပၢထီၣ်ဒ်သိး ပၢထီၣ်ဖဲလဲၣ်ပတဲဘၣ်န့ၣ် ဒ်သိးပသ့ၣ်ညါမးနီၤ, တၢ်တနံၤတနံၤပှၤသ့ဝဲ ဒုၣ်ဒါသုးမီၤစိရိၤစခါန့ၣ် န့ၢ်ဆဲးဆဲးကန့ၣ်အဃိန့ၣ် ခဲန့ၣ် ဒုၣ်ဒါသုးမီၤစိရိၤန့ၣ် ဘှ့ၣ်ပြ့းနီၤ, အတၢ်ကူၣ်တၢ်ဖးန့ၣ် ဟးထီၣ်ကလဲၣ်ပတသ့ၣ်ညါဘၣ်နီၤ. တဲဝဲဖဲနၢ်ခၢၣ်နီၤ, ဒုၣ်ဒါသုးမီၤစိရိၤအသုးကလၢၤတတီၤန့ၣ် ကခ့ၣ်သုးမုၢ်ဒိၣ်မး ကထီၣ်သ့န့ၢ်ဝဲနီၤ, အအိၣ်ဝဲလၢအရှေ့မြောက် မုၢ်ထီၣ်ကလံၤ မုၢ်ထီၣ်ကလံၤစိးနီၤ, အရှေ့မြောက် အအိၣ်ဝဲဖဲမုၢ်ထီၣ်ကလံၤစိး အဝဲဒၣ်တၢ်စခါဖျၢၣ်န့ၣ် အိၣ်ဝဲဒၣ်ဖဲန့ၣ် မ့ၢ်လၢတၢ်ကူၣ်လဲၤမၤကၤအကျဲမုၢ်ဖီခိၣ်နီၤ, ကိၣ်ခၢၣ်ဒီးနၢ်ဖးတဒၣ် အဘၢၣ်စၢၤနီၤ အဃိလၢနၢ်ခၢၣ် ဒုၣ်ဒါသုးမီၤစိရိၤသုးကလၢၤတဖျၢၣ်န့ၣ် ဖဲ အပူၤကွံာ်ဖဲအသီ 20 လီၤနီၤ. အသီ 20 န့ၣ် ဖဲဂီၤခီ အနၣ်ရံၣ် 10 အဆၢကတီၢ်န့ၣ် ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ် KIA သ့ၣ်တဖၣ်လဲၤထီၣ်သ့န့ၢ်ဝဲဒၣ်န့ၣ်နီၤ သ့ၣ်ညါဘၣ်လၢသုးတၢ်မဲာ်ညါဂ့ၢ်ခီၣ်ထံးတၢ်ကစီၣ်န့ၣ်လီၤနီၤ. ဒီးဖဲလါ December 19 သီ စးထီၣ်ခးဝဲလၢလါ December 19 သီန့ၣ်လီၤ. လဲၤထီၣ်ခးဝဲဒၣ်နၢ်ခၢၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် တုၤလၢလါ December အသီ 20 ဂီၤခီ အနၣ်ရံၣ် 10 မံးနံး 10 ဆၢကတီၢ်န့ၣ် ထီၣ်သ့န့ၢ်ဝဲဒၣ်ခဲလၢာ်အိၣ်ဝဲလံနီၤ. ဒီးလၢသုးပာ်ဖှိၣ်အဝဲသ့ၣ်သုးန့ၣ် မ့ၢ်ဝဲဒၣ်အသုးက့က့နီၤ သုးက့ 4 သုးက့ 6 ဒီးအသုးက့ 10 နီၤ. အစုဒုစုတီၤဖီလာ်အသုးမုၢ်ဒိၣ်သ့ၣ်တဖၣ်န့ၣ်နီၤ ပာ်ဖှိၣ်မၤသကိးဝဲဒၣ်လဲၤထီၣ်သ့န့ၢ်ဝဲဒၣ်န့ၣ်လီၤနီၤ. ဒီးတုၤလၢမုၢ်ဆါခီ 11 နၣ်ရံၣ်အဆၢကတီၢ်နီၤ ဖဲတဒါ 11 နၣ်ရံၣ်အဆၢကတီၢ်န့ၣ် ဒုၣ်ဒါသုးမီၤစိရိၤအကဘီယူၤ Jet Fighter န့ၣ် အိၣ်လၢတဒါအူတကပၤန့ၣ် ဟဲထီၣ်ဝဲဒၣ်ဒီး ဟဲတၢၤလီၤတၢ်ဒီးမ့ၣ်ပိၢ်ဖးဒိၣ်ဖဲနၢ်ခၢၣ်နီၤ အိၣ်ဝဲဒၣ်န့ၣ် လီၢ်ကဝီၤဖိတဲပၠးဝဲဒီးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤမး ဖဲမဟါတနံၤ ခီဖျိမဟါတနံၤန့ၣ် လၢအဝဲဒၣ် မဟါတနံၤဒီး ကမ့ၢ် 19 သီနီၤ အတၢ်အထီၣ်သ့ဝဲလၢအသီ 20 မးနီၤ. အနၣ်ရံၣ် 10 မံးနံး 10 ဆၢကတီၢ်န့ၣ် အသ့ဝဲဝံၤန့ၣ်ဘျီ မုၢ်နၤခီဒီတနၤန့ၣ် အဝဲဒၣ် ဒုၣ်ဒါသုးမီၤစိရိၤန့ၣ် လၢအံၤတပၤလၢန့ၣ်တကပၤန့ၣ် တၢ်ခးတပျုၢ်တပျီၤကျိဖးဒိၣ်အိၣ်ဝဲန့ၣ်လီၤနီၤ. ဖဲနၢ်ခၢၣ်န့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ်အိၣ်ဆီလီၤသးလၢပျၢၤပျၢၤလံနီၤ သုးစခါ သုးကလၢၤဖျၢၣ်န့ၣ်နီၤ ခဲန့ၣ် ပှၤထီၣ်ရှဲလဲမၤပျီန့ၢ်ခဲလၢာ်လံနီၤ. ဒီးလၢယိၤဒိၣ်ကီၢ်စဲၣ်ကလံၤစိးတကပၤန့ၣ် ဖဲလါ October 19 သီ အနာ်က့န့ၣ် ကချ့ၣ်သုးမုၢ်ဒိၣ်သ့ၣ်တဖၣ် တုၤလၢလါ December အသီ 20 မးနီၤ ကချ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤအစခါန့ၣ်အိၣ်က့မးနီၤ ပာ်ဖျါဝဲဒၣ် ဝ့လါနီၤ ဝ့လါန့ၣ် ကိးဝဲလၢယ့လးက့နီၤ အဝဲကမ့ၢ်ကချ့ၣ်တၢ်ကိးနီၤ တဘျီန့ၣ် ရှ့ လ့ရှ့ကီနီၤ ဒီး ရှၣ်ကၠ့ကၠဲနီၤ ဒီး တဲကနဲနီၤ တဲကနဲနီၤ နၢ်ဟဲ မၤဖးနီၤ နၢ်ခၢၣ် တိၤသ့ၣ်တဖၣ် ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ်နီၤ အဝဲဒၣ် အဝဲသ့ၣ်နာ်က့ထီၣ်သ့န့ၢ်ဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အလၢအပူၤကွံာ်ထီၣ်သ့န့ၢ်ဝဲဒၣ်လၢကတဘျုးတီၤက့န့ၣ် အဝဲဒၣ်ကချ့ၣ်သုးမုၢ်ဒိၣ်န့ၣ်လီၤ. တၢ်မၤတၢ်လီၢ်ခါန့ၣ် ထီၣ်ထ့ဝဲလၢယိၤဒိၣ်ကီၢ်စဲၣ်ဟီၣ်ကဝီၤနီၤ တမ့ၢ်လၢအဝဲဒၣ်ကစၢ်ဟီၣ်ကဝီၤနီၤ တၢ်ကချ့ၣ်ကီၢ်ဒီးယိၤဒိၣ်ကီၢ်န့ၣ် အတၢ်ကဲဘူးဒ်သိးနီၤ ကချ့ၣ်ကီၢ်စဲၣ်န့ၣ် ဖးလဲၢ်ညါ ကချ့ၣ်ကီၢ်စဲၣ်န့ၣ် အ area န့ၣ် မ့ၢ်ကွၢ်န့ၣ် ကလဲၢ်န့ၢ်ဝဲဒၣ်ကညီပံၤန့ၣ်တတီလီၤနီၤ. တၢ်မ့ၢ်ပၣ်ဃုာ်ဒီးတနီသရံၣ်ကီၢ်ဒိၣ်ဒီး အဝဲဒၣ်တၢ်အံၣ်ပှၤအံၤနီၤ ဝဲဒၣ် လဲၤန့ၢ်ဃုာ်ဒီးတနီသရံၣ်ကီၢ်ဒိၣ် ဒီးဒီဘ့ၣ်ဒံးမးနီၤ. အဝဲအံၤမ့ၢ်လၢကချ့ၣ်သုးမုၢ်ဒိၣ် ထီၣ်သ့ဝဲ ဒုၣ်ဒါသုးမီၤစိရိၤစခါတဖျၢၣ်ပာ်ဖျါန့ၣ်လီၤနီၤ. တၢ်ကစီၣ်န့ၣ် အိၣ်ဝဲတဘျုးဘၣ်ညါတဟါညါန့ၣ်နီၤ. တၢ်လၢမုၢ်ဂီၤလၢ ယကအဲၣ်ဒိးတဲတၢ်ကစီၣ်ထံၣ်အိၣ်လၢမုၢ်ဂီၤလၢဟီ ယတဲတၢ်ကစီၣ်လၢကျဲကပၤဒီး စီၣ်ဒီးကါစီၣ်မတၤဒီး ယတဲညါလၢဖုဖုဖိနီၤ. တၢ်ကစီၣ်တဘျုးဘၣ်ယဲဒီး တဲလၢ ဦးစားပေး လၢမုၢ်ဂီၤလၢ ပဝဲဒၣ်ကီၢ်သူလ့ၤလီၢ်ကဝီၤမးနီၤ ဒုၣ်ဒါသုးမီၤစိရိၤပာ်လီၤတၢ်စုကဝဲၤပှၤဃုဂၤလၢ အပာ်လီၤတၢ်စုကဝဲၤန့ၣ် တဘျုးဂၤညါနီၤ တဝဲတနံၤညါ တနံၤ မဟါတနံၤမးနီၤ တၢ်ကစီၣ်ပာ်ဖျါန့ၣ် လၢစကဲမကွ့န့ၣ်အိၣ်က့နီၤ လၢဝဲပတၢ်လီၢ်န့ၣ် ခးတဲပျဲလၢသုးက့လွံၢ်အဂီၢ်န့ၣ် ပာ်လီၤတၢ်စုကဝဲၤတဂၤယဲနီၤ ဖဲသုးက့ဃုအဂီၢ်န့ၣ် အါမးနီၤ ယဲၢ်ဂၤန့ၣ် ပှၤယဲၢ်ဂၤန့ၣ် ပၣ်ဃုာ်ဝဲဒၣ် အသုးခိၣ်တဂၤနီၤ အပှၤသုးဖိန့ၣ် သုးသရၣ် အသုးဖိန့ၣ်ခံဂၤ တဘျီပၣ်ဃုာ်ဒီး BGF ခံဂၤနီၤ BGF နာ်က့န့ၣ် တူၢ်ဝဲတကဲလၢၤဘၣ် တၢ်ကစီၣ်န့ၣ် ပာ်ဖျါန့ၣ် ဘၣ်န့ၣ်လဲၣ် တၢ်ဒုးတၢ်ယၤန့ၣ် ဒုးဒီယုၢ်ဘျီ ဝဲဒုးတကဲဘၣ်နီၤ တၢ်ဘၣ်ကွၢ်တနီၤနီၤကွၢ်ဒီး တၢ်အိၣ်သးန့ၣ် ပသ့ၣ်ညါဘၣ်နီၤ လၢယိၤဒိၣ်ကီၢ်စဲၣ်တၢ်မၤသးဒ်လဲၣ် ပှၤသ့တဝံၣ်န့ၣ် ပဆံးအါဆံးအါလဲၣ် တၢ်န့ၣ်အဃိန့ၣ် နအိၣ်နာ်က့ နမၤနာ်က့အဘျုးထီၣ်လီၤန့ၣ် နပာ်လီၤကွံာ်တၢ်စုကဝဲၤန့ၣ် ဟဲက့ၤမၤသကိးတၢ်ဒီး ပဝဲဒၣ်တၢ်ပၢဆှၢကရူၢ်န့ၣ် ဝဲဒၣ်ပှၤကညီဖိသ့ၣ်တဖၣ်န့ၣ် ကဲပှၤကညီသးမ့ၢ်လီၤပလိာ်ဒီး ပမၤတၢ်နၢၤက့နီၤ ဝဲဒၣ်န့ၣ် ပှၤကညီဖိန့ၣ် ခဲလၢပမ့ၢ်ပြူပြါခါအံၤမးနီၤ ပှၤတဲဂ့ၢ်နီၣ်ဂံၢ်အါကတၢၢ်ဒီး ပှၤ BGF မးနီၤ BGF န့ၣ်ဒီး မ့ၢ်ဟဲက့ၤမၤသကိးတၢ်တဘျီဃီဒီး ကရင်ပြည်နယ်သ့န့ၣ်ဘျီဃီနီၤ ဒီး BGF မ့ၢ်ဟဲက့ၤဒီး သ့ၣ်တဖၣ်အဂၤဖးညါနၤဒီး ကဟဲက့ၤခဲလၢာ်ယဲနီၤ တၢ်မၤတဲတဘၣ်ယဘၣ် DKBA လၢ ဖုစတံဧါ ဘိစတံဝဲဒၣ် တဲဝဲသးကမၤလၢ NCA အကျဲတခါန့ၣ်နီၤ မ့မ့ၢ်လၢပဝဲဒၣ် KNU သုးက့နွံအီၤဒီး တတဲနဘူၣ်ဘၣ်နီၤ မ့ၢ်လၢပှၤတဲလီၤဝဲလၢကလံၤကျါန့ၣ် ပဝဲ ပှၤတဲကလံၤကျါန့ၣ် တဲဝဲသုးက့နွံနီၤ တၢ်ကမၤလၢ NCA တၢ်လဲၤကျဲယဲနီၤ တဲယဲန့ၣ်မး တၢ်မၤလၢအက post လီၤဝဲလၢကတဲလီၤတၢ်ကစီၣ်လၢ အကစၢ်တဲလီၤတအိၣ်မးနီၤ မ့မ့ၢ်လၢ DKBA မၤဝဲဒၣ်အမုၢ်နံၤလၢ တဲလီၤဝဲလၢအကစၢ်မးနီၤ လီၤဒီးတၢ်ကစီၣ်မတၤန့ၣ် သးကမၤလၢ NCA အတၢ်လဲၤကျဲမးနီၤ တၢ်ကမၤလၢသးကစၢ်ဟီၣ်ကဝီၤမ့ၢ်ဟီၣ်ကဝီၤတဘ့ၣ်န့ၣ် ကမၤဝဲထဲအပှၤကလုာ်အိၣ်ဖဲန့ၣ်တကွဲးန့ၣ် ကမၤဝဲဒၣ်လၢကန့ၢ်ဝဲတၢ်မုာ်တၢ်ခုၣ်ယဲန့ၣ် တၢ်မုၢ်တၢ်ခုၣ်ဒီး နကန့ၢ်ထဲန့ၣ် ဟီၣ်ကတကွဲးဒ်န့ၣ်လဲၣ်နီၤ, ကဝဲဒၣ်သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်မး ကီၢ်ရ့ၣ်နွံဘ့ၣ် မးတကးဒီးန့ၣ်ဒီး အိၣ်ဒီးတနင်္သာရီတိုင်းနီၤ တနီသရံၣ်ကီၢ်ဒိၣ်ဒီတဘ့ၣ်ဒံးဒီး ပကဘၣ်မၤလၢန့ၢ်ဘၣ်တၢ်သဘျ့ကိးဂၤယဲနီၤ, မၤလၢတၢ်ပကစၢ်ဂီၢ်တဒူၣ်တထၢန့ၣ် ကန့ၣ်ဒီး တလီၤဆီဒီးဝဲဒၣ်မင်းအောင်လှိုင်န့ၣ် မင်းအောင်လှိုင်န့ၣ် ကမၤလၢကစၢ်တဒူၣ်ထၢအဃိန့ၣ်နီၤ လၢခံကတၢၢ်ခါလီၤ တၢ်ပြူန့ၣ်ပှဲၤကီၢ်ဒိၣ်ဒီဘ့ၣ်န့ၣ် ခဲအံၤန့ၣ် မင်းအောင်လှိုင်န့ၣ် ဒ်သိးပသ့ၣ်ညါန့ၣ် ဘှ့ၣ်ပြ့နၤ တၢ်ကစီၣ်ထီၣ်ထီၣ်ပူၤလၢၤဘၣ်န့ၣ် အကဟ့ၣ်လီၤတၢ်ကလုၢ်ကမၤကလဲၣ်ကလဲၣ်တအိၣ်နီတမံၤဘၣ်. နာ်က့တၢ်ကစီၣ်န့ၣ် ဒ်သိးတဲမးလၢဆီတလဲကွံာ်ဝဲဒၣ် နတဲအပၢပြးခိၣ်နၢ်သ့ၣ်တဖၣ်န့ၣ် ပာ်အိၣ်ဖဲန့ၣ်တခါ လၢအဂုၤအဂၤန့ၣ် တအိၣ်နီတမံၤဘၣ်, တဲလီၤတၢ်ကစီၣ်မံၤဘၣ်, ပှၤဆဲးကျိး ပှၤသံကွၢ်တၢ်န့ၣ် ပှၤဆဲးကျိးန့ၢ်နီတဂၤဘၣ်နီၤ, RFA ဆဲးကျိးတန့ၢ်ဘၣ်, BBC ဆဲးကျိးတန့ၢ်ဘၣ်နီၤ, အကကူၣ်ထီၣ်တၢ်ဒ်လဲၣ်, မ့ၢ် အကူၣ်ဝဲတဘၣ်လၢၤဘၣ် ပျံၤတၢ်ဖုးတၢ်ဘျီ အိၣ်ချိးသံက့ၤသးလၢ လၢၢ်ကိးပူၤလ့ကိးဝဲ နေပြည်တော်န့ၣ် အိၣ်လၢလၢၢ်ကိးပူၤလ့ကိးယမးန့ၣ် တၢ်တ့ပာ်န့ၣ်နီၤ ကအိၣ်ဖဲန့ၣ်လီၤဘၣ်နီၤ. မ့ၢ်အိၣ်လၢလ့ကိးပူၤလၢၢ်ပူၤန့ၣ် မ့ၢ်တဲသ့ပှၤလၢပျၢၤ တဲလၢပျၢၤန့ၣ် ဘၣ်ဃုန့ၢ်လၢအဝဲဒၣ် မုၢ်ဂ့ၤသၣ်မ့ၢ်အါနီၤ, မုၢ်ဂ့ၤသၣ်ကီၢ်ပယီၤဒီဒူၣ်မး လဲၤတ့န့ၢ်ဖဲအပူၤန့ၣ် ဒွဲၣ်ထီၣ်မုၢ်ဂ့ၤသၣ်ဘျီဒီး ဒိးတကးဒံး မၤဖဲလီၤလံနီၤ, ဘၣ်တဲလၢတၢ်လၢပျၢၤ တဲဟးသးတၢ်မးနီၤ. ဒီးတၢ်ကစီၣ်ခါန့ၣ် တဟါညါအိၣ်ပှဲၤလီၤနီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.